ဂီၤနံၤဟါလၢအဂ့ၤကိးဂၤလီၤနီၤ. တူၢ်လိာ်မုာ်ဘၣ်သုကိးဂၤလီၤ လၢသုဟဲကနၣ် Thai Karen Story အတၢ်လၢပျၢၤနီၤ. ပှၤလၢအသီမ့ၢ်အိၣ်န့ၣ် သးပ့ၤနီၣ် subscribe တၢ်တဂ့ၤ, ဒီးကနၣ်မ့ၢ်မုာ်ဆ့ဃီန့ၣ် သးပ့ၤနီၣ် like ဒီး share တဂ့ၤနီၤ. ယၤဒုး ယတမ့ၢ်ပှၤလၢတဲတၢ်လၢပျၢၤသ့တၢ်လၢပျၢၤဘၣ်ဘၣ်နီၤ. ယဟးကနၣ်န့ၢ်ဝံၤဒီး ယဟးက့ၤတဲနၢ်ကၠိယဲဒၣ်က့ၤလီၤနီၤ. နသုဝဲဒီးသုကနၣ်နၢ်ကၠိယဲန့ၣ်နီၤ. ယတဲလိတၢ်လၢပျၢၤသီခါမး ယတဲတပနံးဘျဲၣ်လဲၣ်နကွၢ်. တဲယၤတပနံးဘျဲၣ်န့ၣ် ဘၣ်တဲယၤဘျုးဝီညါလိၣ်လိၣ်ကကဲအီၤန့ၣ်နီၤ. ဒီးလၢခံဘျီဒုး ယတဲကဒီးယဲလၢ အထီတစဲးဖိ, ထီတစဲးဖိန့ၣ် လိၣ်လိၣ်ကကဲအီၤတဖျၢၣ်န့ၣ် ဘၣ်တဲယၤအိၣ်ဝီလၢဆံညါဒုး, အဝီလၢဆံမးန့ၣ် ကဲအီၤန့ၣ်ယၤတဖျၢၣ်လၢနၤတချုးတဖျၢၣ်လီၤနီၤ. ယက့ၤကနၣ်ကဒါအံၤ ယကစၢ်ကလုၢ်မးဘူၣ်နီၢ်စဲးအီၤဟီ ဒီး သုမ့ၢ်ကနၣ်ကွၢ်မ့ၢ်အါဖျၢၣ်န့ၣ် ယကလုၢ်အါဖျၢၣ်န့ၣ် လဲၤအါမံၤလဲၣ်နကွၢ်. အါဖျၢၣ်န့ၣ် အအိၣ်ညါလၢဆူၣ်ဆူၣ်အကၢ်ကၢ်ဒိၣ်ဒိၣ်ဆံးဆံးရၣ်တဲယၤန့ၣ်နီၤ. တၢ်ယအိၣ်လၢပှၤဟံၣ်ပူၤက့ဟီ ယတဲဒၣ်အတၢ်ယာ်ဘၣ်ယၤနီၤ. ဘၣ်ဘျီဒီးအကနၣ်န့ၢ်ဝံၤဘျီ ဘၣ်သးတဲလံတတဲဘၣ်ဘၣ်နီၤ. ဘျီဘၣ်တဖိဖီၣ်ဖိဖီၣ်တၢ်မၤဘျီတဖိဟးက့ၤတဲထံၣ်န့ၣ် အသီၣ်ဝဲဒၣ်ဒ်သိးတၢ်လူၤတၢ်ဃိဝဲညီန့ၣ်နီၤ. ဘၣ်ဖျၢၣ်ဒီးဝဲဖိသၣ် ယတဲဝဲဒၣ်လၢမုၢ်နၤဃီဒၣ်ဧါ, အသီၣ်ဒ်သိးပှၤတဲအီၣ်ဟုၣ်တၢ်ပှၤဘၣ်သးမံန့ၣ်, တၢ်ဝဲဖိသၣ်မ့ၢ်က့ၤမံလၢအမိၢ်ပၢ်ဘျီဒီး, ယၤန့ၣ် ယမ့ၢ်မံတဂၤဘျီ ယတဲဝဲဒၣ်တၢ်လၢပျၢၤန့ၣ်နီၤ. ယတဲဒီးတဲသီၣ်ဒိၣ်ဒိၣ်တဘူၣ်ယဘၣ်ဒၣ်ဧါ, တဲသီၣ်မ့ၢ်ဒိၣ်ဒိၣ်ဒီး, တဲအသီၣ်မ့ၢ်ဒိၣ်ဒိၣ်ဒီး အသးလၢအဝဲဟံၣ်ကစၢ်ကဆိကမိၣ်ထီၣ်ဝဲဒၣ်ဒီးအဘၣ်မနုၤလီၤပှၤဂၤ, တဲဒီးတၢ်သီၣ်ပလၢပလၢလၢမုၢ်နၤဃီဒီးနီၤ. အဃိန့ၣ်ဒီး ယတဲဒၣ်ဒုး အါဖျၢၣ်ဒီးအလဲၤဝဲဒၣ်အါမံၤန့ၣ်နီၤ. တၢ်ဆၢကတီၢ်ခဲဒုးတၢ်ဂၢၢ်ထီၣ်လံနီၤ. တၢ်ဂၢၢ်ဒုး ကတီၤလီၤတၢ်အိၣ်ဆူၣ်အိၣ်ချ့က့နီၤ. မ့ၢ်နသုအိၣ်မ့ၢ်တၢ်ဂၢၢ်ဧါ တၢ်ဂၢၢ်ဘၣ်ဒုးတသ့ၣ်ညါဘၣ်နီၤ. ဒီးခဲဒုး ဒဲလၢတၢ်ဆါ COVID 19 ဧါန့ၣ်ဒုး အါထီၣ်ကဒီးလံတဝဲ. အဃိန့ၣ်ဒီး မ့ၢ်လဲၤဘၣ်လၢပှၤသီပှၤကျါဒီးဘၣ်ပလီၢ်သးဂ့ၤဂ့ၤနီၤ. တၢ်ဆါတခိၣ်ဒၣ် မ့ၢ်ဘၣ်ဝဲညီထံၣ်ဃီဒီးသံဝဲလၢပျီန့ၣ် တတဲအါတဲစှၤတပျံၤညီဘၣ်နီၤ. အဘၣ်ဒီးဝဲညီဒီး အဘၣ်ဒီးဝဲဒၣ်တလၢက့ဘၣ်. အဘၣ်ဒီးဝဲန့ၣ် သံအီၤတသံသံဘၣ်ကီၤဒီးလိၣ်န့ၣ် တမုာ်က့ဘၣ်နီၤ. ဘၣ်ပျံၤဝဲဒၣ်န့ၣ် အဝဲမၤယဲၢ်ဘျီ ဒီး မ့ၢ်လၢသုကျါမ့ၢ်သုဟးအိၣ်ယံၤလၢသုဟံၣ်သုဃီအိၣ်ယၤနီၤ. မ့ၢ်ယၤဒုး ယအိၣ်ယံၤလၢဟံၣ်ဃီလၢတၢ်ဂၢၢ်အီၤ ယသးတယုၢ်ဘၣ်ဟံၣ်ဒိၣ်မး တၢ်တီညါပှၤ ယသးလၢဘီကိးတကဲဘၣ်လံနီၤ. အိၣ်ဂ့ၤတကဲလၢၤဘၣ်ဘီကိးမ့ၢ် နသ့ၣ်ပာ်လီၤသးလၢကအိၣ်ပှဲၤအလါပှဲၤန့ၣ်ဒီးကဘၣ်အိၣ်ပှဲၤန့ၣ်နီၤ. တၢ်အၢၣ်လီၤသးလၢကစၢ်လၢကအိၣ်ပှဲၤထီၣ်အလါပှဲၤန့ၣ်ဘျီဘၣ်အိၣ်ပှဲၤန့ၣ်လီၤ. ခါနံၣ်ဒုး ဘၣ်ယၤ ယသူၣ်သးဒုး မ့ၢ်တအိၣ်ဘူးလၢကစၢ်လၢၤဘၣ်. ယသးန့ၣ် အဝဲက့ၤအိၣ်တုၤလၢဟံၣ်လံနီၤ. အဝဲ မ့ၢ်ကစၢ်ဒုး ဘၣ်အိၣ်တူၢ်ငါဒ်သးဒ်နီၤ. တၢ်လၢဟံၣ်ဖိဃီဖိဒုး တၢ်လၢတၢ်ပှဲၤတအိၣ်ဒံးဘၣ်အဃိနီၤ. မၤဒီးမၤဟံၣ်ခိၣ်လၢ သ့ၣ်လၣ်ဒီးတၢ်စူၤလီၤသီဒီး ဒဲမူခိၣ်စူၤကလံၤဟဲလီၤ အဝဲတချုးတချဲ ဟံၣ်ခိၣ်လီၤကၠီၤလၢ လီၤကီညါလၢဟံၣ်ခိၣ်လၢအကျၢၤတစဲးဒီး ဘၣ်ဟးတူၢ်နးတူၢ်ဖှီၣ်ဝဲသးယဲနီၤ. ဟးကဲအီၤပျဲၢ်မ့ၢ်အိၣ်ဒီး ဘၣ်ဘျီပှၤမၢလၢပှၤက့ၤ ဘၣ်ဘျီဒီးတမုာ်ဘၣ်. ပှၤမ့ၢ်မုာ်လၢပှၤဘၣ်ဒီး ဆိကမိၣ်ကညီလၢ တမ့ၢ်လၢယဟဲအိၣ်ဒီးကိၤသးအံၤဘၣ်မး, ဟဲမၤတၢ်လၢဟံၣ်ဖိဃီဖိဂီၢ်ယလီၤ. အသုဝဲအီၤတၢ်တူၢ်ဘၣ်ယဲလဲၣ်ဒီး ပတသ့ၣ်ညါဘၣ်ဒီး ပတၢ်တူၢ်ဘၣ်ယဲလဲၣ်ဒီး အသုတသ့ၣ်ညါဝဲဒၣ်ယံၤဘၣ်နီၤ. ပတအိၣ်ဘၣ်လၢအလီၢ်ဘၣ်ဒီး ပတသ့ၣ်ညါဘၣ်ဘၣ်ဒီး အသုတအိၣ်ဘၣ်လၢပလီၢ်ဘၣ်ဒီး တသ့ၣ်ညါဘၣ်ယံၤဘၣ်. ဘၣ်ဘျီန့ၣ် ပမၤတၢ်ဘၣ်လံန့ၣ် အတၢ်ဘၣ်သုသးဘၣ်အိၣ်ယဲန့ၣ်နီၤ. တၢ်တဲလၢယကတဲခဲဖျၢၣ်ဒုး အဝဲအကထီထီၣ်ဝဲဒၣ်တစဲးဖိနီၤ. ဒ်သိးလၢအပူၤကွံာ်အီၤဒုး ယတဲအီၤဒီး အဝဲဖုၣ်မး, မ့မ့ၢ်လၢခဲဖျၢၣ်ဒုး အအိၣ်ဒၣ်လၢအကုာ်မးနီၤ, အိၣ်လၢဘျုးကုာ်ညါ. မ့မ့ၢ်လၢအသုကစၢ်တဲဝဲဒၣ်န့ၣ် ဘၣ်ဖျၢၣ် အတဲဝဲဒၣ်န့ၣ်နီၤ, အသုတဲဝဲဒၣ်န့ၣ် အိၣ်လၢအကံၢ်အဝ့ၤ အတဲဒၣ်လဲၣ်လၢသ့ၣ်ခံဝၣ်တီၤ နၢ်ထိၣ်နၢ်လံၣ်မ့ၢ်န့ၣ်နီၤ. ဝဲဘၣ်ဘျီဒုး ပတဲအီၤဒုး အဝဲ မ့ၢ်ပသးပ့ၤနီၣ်တနီၤဧါ ပတဲပီၢ်ဝဲအခံလၢအကံၢ်အဝ့ၤ ပတဲတဘၣ်ဘၣ်ဟီဧါ, မ့ၢ်ပသးပ့ၤနီၣ်တနီၤဧါ ယဲန့ၣ်ဒီး အဝဲ ဘၣ်သ့ၣ်အကလီၤဖုၣ်မးနီၤ, အတဲဝဲဒၣ်မ့ၢ်အိၣ် 1 နၣ်ရံၣ်ဒီး ဘၣ်သ့ၣ်ပတၢ်အိၣ်အံၤ 8 နၣ်ရံၣ်ယဲန့ၣ်နီၤ. ဒီးဒ်လဲၣ်ဒ်လဲၣ်ဂ့ၤဒီး ဝံသးစူၤကနၣ်တကိးနီၤ. တၢ်တဲအိၣ်ဒၣ်တဘျီန့ၣ်နီၤ, ပှၤတဂၤန့ၣ် အတဲပၠးလီၤဝဲဒၣ်သးန့ၣ်နီၤ, တဲဒၣ်သးဆိကမိၣ်သးကလဲၤဟးလၢဖါတံၢ်တဂၤအအိၣ်နီၤ. ဖ ဖါတံၢ်တဂၤန့ၣ် အိၣ်ဝဲဒၣ်လၢပှၢ်လၢ်ကျါတဂၤလီၤနီၤ, လဲၤတ့ထီၣ်ဟံၣ်အိၣ်တဂၤလီၤ, တနၢ်ဃုပှၤဒူဖိတဝီဖိနီတဂၤဘၣ်နီၤ. ဖါတံၢ်အဂ့ၢ်အကျိၤန့ၣ် တဲဒၣ် လီၤဃုသ့ၣ်ညါအါထီၣ်မးတဲဒၣ်နီၤ. သးနၢ်ဟူဘၣ်လၢ တဲဒၣ်တၢ်လဲၤတုၤဒၣ်လၢကတၢၢ်ဖးထီတလူၢ်န့ၣ်အခိၣ်န့ၣ်နီၤ, ကတၢၢ်တဖျၢၣ်န့ၣ်ထီမးတဲဒၣ်နီၤ. ပှၤလဲၤတလဲၤ ပှၤကညီလဲၤတုၤကကြီဘၣ်နီၤ. ပှၤလၢအလဲၤတုၤန့ၣ်နီၤ တနီၤနီၤန့ၣ် အဝဲသံတီတၢ်ဖဲန့ၣ်လီၤ. အဝဲတနီၤနီၤန့ၣ် အဝဲဟဲက့ၤဘၣ်လံ ဟဲက့ၤလၢ တပံတကၠီၣ်လၢၤဘၣ်ယဲန့ၣ်မး. တၢ်လၢခံဒိၣ်ပှၢ်လၢ်ကျါ တၢ်ကဲမလီၤ တၢ်ဂ့ၤအိၣ်န့ၣ် တၢ်အၢအိၣ်လီၤမးနီၤ. မ့မ့ၢ်လၢဖါတံၢ်တဂၤန့ၣ် အလဲၤဘၣ်ဝဲလံနီၤ. အလဲၤဘၣ်ဝဲန့ၣ် အလဲၤတုၤ အဟဲက့ၤတုၤ အတဘၣ်တၢ်နီတမံၤဘၣ်နီၤ. အဃိန့ၣ် သးဆိကမိၣ်သးကလဲၤဟးအိၣ်ကိးအထံၣ်နီၤ. သးလဲၤလၢကျဲဒီး အဝဲဘၣ်သဝီဒုးအိၣ်ဝဲဒၣ်ပူၤတီၤပူၤတီၤမးနီၤ. ဘၣ်တဂၢၢ်လၢသဝီဘျီဒုး သဝီဖိဒုးန့ၣ် အတဲန့ၢ်ဝဲဒၣ်သးန့ၣ်နီၤ. တဲဝဲလဲၤလၢကျဲဒီး ပလီၢ်သးက့ၤတဲဝဲ အိၣ်လၢကဆီဒူတဒုမးတဲဒၣ်နီၤ. ကဆီဒူတဒုန့ၣ် တဲဒၣ်ဘၣ်ဒီး အကဲလီၤဂာ်ကဆီနၢ်လ့ယဲလီၤတဲဒၣ်နီၤ. အတၢ်နၢ်န့ၣ် ယၢ်ပျး အမဲာ်န့ၣ်တိၢ်ပျးနီၤ. ဘျီန့ၣ် မိၤဆိခးဆါဘၣ်အခီၣ်တဲဝဲဒၣ်နီၤ. မိၤဆိခးဆါဘၣ်အခီၣ်လီၤန့ၣ် စးထီၣ်ဖဲန့ၣ်လီၤဒုး အတၢ်မ့ၢ်ထံၣ်ပှၤကညီန့ၣ် ဒိၣ်ဒိၣ်ပှၢ်ပှၢ်ဘီၣ်ဘီၣ်ဆံးဆံး တသ့ၣ်ညါဘၣ် အတၢ်လူၤယီၢ်တံၢ်ဝဲဒၣ်ကိးဂၤလီၤနီၤ. ဘျီတၢ်ဘူၣ်တဂ့ၤ တၢ်ကၢ်တဂ့ၤဘၣ်ဒီး အတၢ်လီၤဘၣ်ဝဲလၢသီခါခံပၤတဲဝဲ. သီခါခံပၤန့ၣ်ဒီး အတၢ်အိၣ်လၢသဝီလၢအဂၤတဖျၢၣ်ဒီး အဝဲပာ်လီၤသးကလဲၤလၢသဝီလၢအဂၤတဖျၢၣ်က့နီၤ. လဲၤလၢကျဲဒီး လဲၤအါထိးတယါလိာ်ဝဲဒၣ်က့န့ၣ်နီၤ. လဲၤဒီးဘၣ်ဒီးတသ့ၣ်ညါဝဲဒၣ်က့ဘၣ်ဒီး လဲၤလဲၤဒီး မုၢ်ဟါဖဲန့ၣ်ဒီး အဝဲအသုဆီလီၤလီၢ်ဆီကျဲဖဲန့ၣ်နီၤ. ဘျီဘၣ်တီၤဒၣ်လၢကဆီဒူဟဲဘျီန့ၣ် အသုဘၣ်စံၣ်ဒၣ်န့ၣ်နီၤ. စံၣ်ထံၣ်န့ၣ်တဲဝဲ, စံၣ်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 န့ၣ်တဲဝဲ, တၢ်ဂ့ၤလၢညါဘီၣ်ဒီးယ့ၢ်ဝဲသီခါခံပၤန့ၣ်, စံၣ်စံၣ်လီၤဒီး လဲၤစံၣ်ခူသူၣ်ဝဲဒၣ်လၢသ့ၣ်ဖးဒိၣ်တခိၣ်အခံနီၤ. အလၢ်ကရၢ်ကရူၢ်ဒီးအိၣ်ခူသူၣ်ဝဲဒၣ်ဘၢက့နီၤ. ဘျီကွၢ်လီၤဝဲလိၤယီၢ်ဒီး တၢ်တၢ်ဘီဒီး မ့ၢ်တၢ်စုတၢ်မဲဧါ မ့ၢ်သ့ၣ်ဒံးအဝၣ်ဒံးအကွးဒုးသ့ၣ်ညါဘၣ်နီၤ, ယၢ်မုၢ်ယၢ်ဖျ့လၢကၠီ, ကစၢ်န့ၣ် လိာ်သွံၣ်လီၤပျီယုာ် တိာ်ကွံဒီတဂၤညါနီၤ. ဘျီမၤတဘၣ်လၢၤဘၣ်ဝဲန့ၣ် ပျံၤဒၣ်ကဆီန့ၣ် အိၣ်ဝဲဒၣ်လၢသ့ၣ်ခံန့ၣ် ခံနံၤလၢခံနၤန့ၣ်နီၤ. ပျံၤဝဲဒၣ်တၢ်န့ၣ် အိၣ်ဝဲဒၣ်ကၠီတကိးလၢသ့ၣ်ဒ့လိၤန့ၣ်, အီၣ်ဘၣ်မ့ၤအီၣ်ဘၣ်ထံလၢၤဘၣ်, လီၤဘဲလံထံၣ်န့ၣ်နီၤ. တၢ်ဘၣ်ဒီးကဆီမ့ၢ်ဘၣ်ဒီးတသ့ၣ်ညါသီဘူၣ်သီခါက့ဘၣ်ဘၣ်ဒီး, ကွၢ်ဒၣ်မ့မ့ၢ်ပှၤကညီန့ၣ်ဘၣ်လီၤနီၤ, ပှၤကညီမၤဆါဒုး မ့မ့ၢ်ပှၤကညီန့ၣ် အဝဲလူၤဝဲဒၣ်ကိးဂၤလီၤနီၤ, အဝဲတၢ်ဘီအတၢ်သူအဒုးသ့ၣ်ညါဘၣ်နီၤ. မ့ၢ်အဝဲထၢၣ်ဖိမီၢ်ဖိဒုးဘၣ်လိၣ်ကးလၢၤဘၣ် တဲဝဲဒၣ် ကဆီယီၢ်ဘျဲးဝဲဒၣ်လၢယီၢ်နီၤ, ယီၢ်တံၢ်ယီၢ်တဘှံးလၢပျီ, အလူၤဝဲကစၢ်ချုးဘၣ်န့ၣ် အဝဲမၤဟးဂီၤဝဲတၢ်န့ၣ် ဘျီသီခါခံပၤန့ၣ် အိၣ်အိၣ်ဝဲဒၣ်လၢသ့ၣ်ခံဒုး လီၤဘဲန့ၣ် ဖီၣ်ဝဲသ့ၣ်ဒ်မးတကဲလၢၤဘၣ်တဲဝဲ. ဘျီနၢ်ဟူဝဲဒၣ်လၢပှၤမၤညၣ်ဖိတဒူၣ်ဟဲသီၣ်နီၤ, အတၢ်ဟဲတဲဝဲဒၣ်သီၣ် အဝဲသီၣ်ဖးဒိၣ်ယဲဒီးနီၤ, ကလၢကလ့သီၣ်န့ၣ်ဘျီ အသုပာ်ဆူၣ်ထီၣ်သုသးဘျီဒီး အဝဲစံၣ်လီၤဘူၣ်ဘူၣ်တဘူၣ်ဘူၣ်ဒီး အဝဲစံၣ်လီၤန့ၢ်ဆူၣ်ညီဝဲဒၣ်လၢသ့ၣ်ခီၣ်ထံးန့ၣ်ဒီး လဲၤဝဲဒၣ်လၢပှၤမၤညၣ်ဖိန့ၣ်နီၤ. လဲၤလၢပှၤမၤညၣ်ဖိလီၤန့ၣ်နီၤ, ပှၤမၤညၣ်ဖိထံၣ်ထီၣ်ထံၣ်ဒီး ဖုးညါဆၢဖုးဒီးနီၤ, သီခါဒိၣ်မ့ၢ်အလီၤမံၤရၤလီၤတဲဝဲ, သီခါဒီး အဝဲတၢ်ဘီဒီးယၢ်မုၢ်ယၢ်ဖျ့တိာ်ကွံလၢာ်ဒီးနီၤ, ဘျီသီခါဒုးတဲပျးလီၤဝဲဒၣ်အဂ့ၢ်အကျိၤလီၤ တၢ်ဟဲကဲထီၣ်သးလီၤဘျီဒီး ပှၤမၤညၣ်ဖိဒီး နာ်ဝဲဒၣ်သ့ဒီးသးကညီၤဘၣ်က့ၤဘျီ ဖီတ့ၢ်အီၣ်က့ၤဝဲလီၤဒီး သးဆူၣ်ထီၣ်ဝဲတစဲးဖိလီၤ သုလဲၤကဒီးဝဲတၢ်န့ၣ်နီၤ. မ့မ့ၢ်လၢသးဒုးခါန့ၣ်ဒုး သးပီထီၣ်ကျဲန့ၣ် ကျဲတဘိန့ၣ် အကဲဝဲဒၣ်ဒ်သိးလၢ ပှၤတွံၢ်ဒၣ်သ့ၣ်ကျိၤမးနီၤ, ဒ်သိးအနံၣ်ပဝဲလၢဘျုးဆံလံ ပှၤတွံၢ်ဒၣ် ပှၤဟဲဃုဖံးဃုမၤ ပှၤတွံၢ်ဒၣ်သ့ၣ်ကျိၤ အကျိၤဝဲဒၣ်တဘိကျူဖးလဲၢ်ညါနီၤ, ဖးထီညါ, လၢတၢ်စူၤလီၤ တၢ်ယီၤထီၣ်သီယဲန့ၣ်ဒုး ကပ့ၤဟီၣ်ခိၣ်ဒုးအိၣ်ဒ့နီၤ ကျဲန့ၣ်, လဲၤလဲၤဝဲဒၣ်န့ၣ်နီၤ, ဘၣ်ထီၣ်ဝဲလၢကစၢၢ်န့ၣ်တဲဝဲဒၣ်, ဟီၣ်ခိၣ်တၢ်ထုးဃၢမ့ၢ်က့ၤ, ထီၣ်ကစၢၢ်ယဲဘျီခီၣ်ဘှံးဒီးမ့ၢ်က့ၤဝဲနီၤ, ထၢၣ်ဒီးဃၢဒီးမ့ၢ်က့ၤ အဃိန့ၣ်ဒုး တၢ်သဲထီၣ်တကဆီဒုးမ့ၢ်ဟဲဒုး ပှၤအံၤစံၣ်တချုးဘၣ်တဲဝဲဒၣ်နီၤ, လဲၤလဲၤဒၣ်တတီၤဖိဒၣ်န့ၣ် တဲဒၣ်ထံၣ်ဒၣ်လၢ အဝဲရီပၤကျိးအလီၢ်လံၤတဘ့ၣ်နီၤ, ဘျီသးဆၢထၢၣ်ကွၢ်လီၤဒီး ပှၤလဲၤဂုၤသးန့ၣ်အိၣ်ဒၣ်တဂၤက့နီၤ, လဲၤနဲၣ်ကျဲန့ၣ် ဘျီတဲဒၣ် အကဲဝဲဒၣ်တထ့တဂၤန့ၣ် အကျိးမးဒၣ်နီၤ, တထ့ဧါန့ၣ် အဝဲ အအိၣ်ဒၣ်လၢ အဝဲဘီကီးပူၤန့ၣ် တၢ်ဟဲမၤအီၣ်ဝဲဒၣ်ရီပၤကျီနီၤ. ဘျီသးတဲအီၤန့ၣ် တထံၣ်ဖဲလဲၣ်နီၤ, အဟဲမၤဒၣ်က့ၤ ပှၤလၢအကွၢ်ထွဲ, ပှၤလၢအဘၣ်မူဘၣ်ဒါလၢအကွၢ်ထွဲသ့ၣ်ပှၢ်န့ၣ် ဘၣ်မနုၤလီၤ တဟဲဟံးဝဲဒၣ်တၢ်ကမၣ် တဟဲဟ့ၣ်ဝဲတၢ်ကမၣ်ဘၣ်လဲၣ်နီၤ. လီၤဒီး တဲဒၣ်တထံၣ်အနၤအိၣ်လၢဘီကီး, တထံၣ်အနၤတမ့ၢ်လၢညါပှၢ်ဒိၣ်ဒိၣ်တယံၤဘၣ်နီၤ, တထံၣ်အနၤကအိၣ်ဝဲဖဲနံၣ် 30 ဘျဲၣ် 40 ယဲၢ်န့ၣ်လီၤ တဲဝဲဒၣ်. အတၢ်ဟဲကိးလၢပျဲၢ်ဘီၣ်ဒီဒူၣ်နီၤ, ဟဲလၢလိၣ်လၢကါန့ၣ်တဲဝဲ, ဟဲထီၣ်ကိၢ်ဟဲထီၣ်ဖဲးဝဲဒၣ်န့ၣ်နီၤ, ကမၤဝဲရီပၤကျီန့ၣ်နီၤ. တ့ထီၣ်လၢတီၢ်ဒဲ, ပှၤကညီန့ၣ်သီၣ်ဟုဟးဂီၤလီၤတဲဝဲ, ဟဲမၤဝဲဒၣ်သီသီခါန့ၣ်, မၤဝဲဒၣ်တအါနံၣ်အလီၤဒီး တထံၣ်အနၤတၢ်သံဂ့ၤဝဲဒၣ်တဲဒၣ်. ဒီးဘၣ်မတၤလီၤဝဲတဲဝဲ, တဲဒၣ်, ပှၤတဲဒၣ်လၢအတၢ်ဘၣ်လိၣ်အံၤသံမး အဝဲဒၣ်တထံၣ်အန့ၣ် ဒီးတၢ်ကဘၣ်မ့ၢ်က့ၤန့ၣ် တဲဒၣ်ရီပၤကျီကျီန့ၣ်နီၤ, အတၢ်ထီၣ်တဂ့ၤထီၣ်တဝါလၢၤဘၣ် ပှၤတအိၣ်ကွၢ်ထွဲဘၣ်န့ၣ်ဘျီ, အတၢ်ထီၣ်ခဲဘၢလံမး, တၢ်မုၢ်တၢ်ကၤဘံထီၣ်ဝဲဒၣ်ခဲဘၢလံ ဘၣ်ထူၣ်ဒီးတၢ်သံကွံာ်နီၤ, တထီၣ်ဒီဂ့ၢ်လၢၤဘၣ်ဒၣ်. ဘျီဒီးကွၢ်လၢအဒဲခိၣ်အီၤဒီး အမၤလၢထးဝါမုၢ်နီၤလီၤနီၤ, တၢ်ထီၣ်အ့ၣ်ထီၣ်လံ, မ့ၢ်ဟံၣ်ထူၣ်အီၤဒီး ပအိးထီၣ်ဝဲဒၣ်လံနီၤ. ကွၢ်ဒီး လီၤသးကညီၤက့မုၢ်ဒၣ်တၢ် အလီထူလီၤနီၤ, ဘျၢလီၤကျိၣ်ဘျၢလီၤစ့ဖဲန့ၣ်ဒီး လၢတပူၤလံနီၤ, တၢ်တကဲထီၣ်ပာ်ထီဘၣ်နီၤ. တုၤလၢတထံၣ်အန့ၣ်သံလီၤဒီး အပျဲၢ်ဖိပျဲၢ်လံၤဒူၣ်ဒီးအတၢ်ပြါလၢဝဲဒၣ်န့ၣ်နီၤ. ဒီးမ့ၢ်ကွၢ်ဒီးလၢသ့ၣ်ပှၢ်တကပၤဒီး တၢ်သ့ၣ်ပှၢ်အဲၣ်ဝဲဖဲးလီၤဘီၣ်ဒီး ဘၣ်သူဝံၤဒီးတၢ်ဆၢကတီၢ်န့ၣ် ဘျၢနံၣ်ဘျၢလါနီၤ, လၢကပှၢ်ထီၣ်ကဒိၣ်ထီၣ်ထဲသိးအလီၢ်န့ၣ်နီၤ. ကွၢ်ဆၢထၢၣ်ကွၢ်ထီၣ်တကၠိၢ်လီၤဒီး လဲၤကဒီးလီၤဒၣ်နီၤ. လဲၤလဲၤန့ၣ် ဘၣ်တီၤန့ၣ်ထံၣ်က့ၤ ဘၣ်တိၢ်နီၣ်လၢပှၤကညီမးနီၤ, ဘၣ်တဂၢၢ်ဝဲဒၣ်လၢပှၤကညီ, ပှၤကညီဘၣ် အဝဲသုလဲၤဃုအီၣ်ဃုအီတၢ်လၢပှၢ်ပူၤနီၤ အဟဲက့ၤန့ၣ်. ဘျီလဲၤလဲၤဒီးလဲၤဒ့ယီၤဒီး တဲဝဲဘၣ်ပျံၤတၢ်ဒ့ဒိၣ်ထီၣ်နီၤ, မုၢ်ခုၣ်လီၤဒိၣ်ထီၣ်ဒၣ်. ဒီးဂုၢ်သ့ၣ်သးဘီဒုးအိၣ်ဒၣ်ဟီလၢပှၢ်လၢ်ကျါယ့တဲဝဲ. ဒီး ဆၣ်ဖိကီၢ်ဖိန့ၣ်အိၣ်ရၣ် ခီၣ်လီၢ်န့ၣ်အိၣ်အါနီၤ. မ့ၢ်ဘီသိၣ်တၢ်ကဝဲၤအိၣ်ယၤဒုးတသ့ၣ်ညါဘၣ်တဲဝဲဒၣ်နီၤ. မ့မ့ၢ်လၢကဆီဒုး မ့ၢ်တိခီၣ်လီၢ်ဘျီန့ၣ် ပှၤပျံၤတၢ်ဒိၣ်မးတဲဒၣ်နီၤ. သးအုးမးလၢကတိလၢကဆီဒူတဒုန့ၣ်နီၤ. အတၢ်ဘီလီၤသ့ၣ်ဘီလီၤဝၣ်န့ၣ် အတၢ်အလီၢ်အိၣ်ဝဲတဲဒၣ်နီၤ. အိၣ်အဝဲပၢထီၣ်ဖုးလၢသ့ၣ်ပဒၢချၢဒီး ပှၤယစံၣ်တချ့ဒ်သိးသီခါခံပၤန့ၣ်ဘၣ်ဒၣ် ဘၣ်ဝံတၢ်ဃၢၤပယၤတဲဒၣ်နီၤ. ဘျီကွၢ်ကၠိပှၤကညီလဲၤဂုၤသးတၢ်ဂၤန့ၣ်ဒီး ကွၢ်ကၠိဒီးအတၢ်လဲၤဖျိတဘိအီၤလံနီၤ. ဘျီသးပျံၤတၢ်ဒိၣ်ဒိၣ်လီၤ သးကးကၠိညီန့ၣ်နီၤ. ဘိၣ်ကတုၤလၢဖါတံၢ်ဧါန့ၣ် ဟံၣ်လံဧါနီၤ သးကးကၠိန့ၣ်. ဘျီဝဲတဲဆၢသးန့ၣ် ဘိၣ်ကတုၤလံတဲဝဲဒၣ်နီၤ. မုၢ်တချုးဟါဘၣ်န့ၣ် တၢ်တုၤလီၤတဲဝဲ. အမ့ၢ်တကွၢ်အလီၢ်ခံနီတဆိဘၣ် တဲဆၢတၢ်ဂၤန့ၣ်တဲဝဲဒၣ်. သးဝဲသးတဘၣ်တဖိမၤချ့ထီၣ်ဝဲသးခီၣ်န့ၣ်နီၤ. သးလဲၤလဲၤန့ၣ် သးကွၢ်တၢ်လၢကျဲပၤန့ၣ် ဆိကမိၣ်ထီၣ်ဝဲတၢ်တဂ့ၢ်တုၤတဂ့ၢ်တုၤနီၤ. ဆိကမိၣ်တၢ်အံၤဒုး တၢ်လၢခံဒိၣ်ပှၢ်လၢ်ကျါန့ၣ် တနီၤဒုး ဟဲဃုအီၣ်ဃုအီတၢ်နီၤ. ပှၤလၢအဖျဲးဒူၣ်န့ၣ်ဟီဒုးဒီး အမံၤအိၣ်သၣ်အိၣ်ဒၣ်က့နီၤ. အဝဲမၤနၢၤတၢ်ဒူၣ်ဒီး ဘၣ်ဘျီဒီး ပှၤဟဲအိၣ်ပီၢ်ခံသ့တၢ်နီၤ, ဟဲဆီဟံၣ်ဆီတဝီနီၤ. နဟဲဃုအီၣ်ဃုအီတၢ်လၢပှၢ်ပူၤ နဘၣ်တိၢ်နီၣ်လၢတၢ်အၢတၢ်သီရၣ်က့လီၤနီၤ. ဘၣ်ဘျီဒီး အိၣ်လၢဂုၢ်သ့ၣ်သးဘီနီၤ, ဂုၢ်ဖျးသံအီၤအိၣ်, ဘျီဘီသိၣ်တၢ်ဝဲၤအ့ၣ်အီၤသံအီၤဒီးအိၣ်နီၤ, ဒီးပစိၤဃၣ်သ့ၣ်အိၣ်အါအါက့လီၤဒၣ်နီၤ. ဒီးဆၣ်ဖိကီၢ်ဖိလၢအဂၤန့ၣ် အဝဲပှၤကညီ ခးအီၤဒုးလီၤစှၤဖးဒိၣ်လံဒၣ်. မ့မ့ၢ်လၢကဆီဒုးန့ၣ်ဒၣ် အတၢ်တလီၤစှၤဒိၣ်ဒိၣ်ဘၣ်နၤဧၢ, အဝဲကဆီဒုးတၢ်ဝဲဒီး နၢ်ဃုဒၣ်အါဘၣ်ထဲတဲဝဲ. ဘျီလဲၤလဲၤဒီး မုၢ်ဘၣ်ထီၣ်ဒ်သိး မုၢ်ဘိးကဟါလီၤဒီး ထိၣ်ဂ့ၤဆီမံၤဒုး အိၣ်အိးထီၣ်သီလံနီၤတဲဒၣ်. တၢ်ဘိးအီၤလၢကထီၣ်မံၤထီၣ်ဂဲၤထီၣ်လံတၢ်. ဘျီဒီး လဲၤလဲၤလဲၤန့ၣ်ကွၢ်န့ၣ်ဒၣ် ပှၤလဲၤဂုၤသးတၢ်ဂၤန့ၣ်ဒီး အဝဲခိၣ်လီၤတဒၢလံနီၤ, အလီၤဒ်သိးဝၣ်လၢကွၢ်ပူၤလံတၢ်နီၤ. ဒီးသးဆိကမိၣ်ထီၣ် ဘိၣ်ကတုၤလၢဖါတံၢ်ဧါန့ၣ်ဟံၣ်လံမၢနီၤ, တၢ်ဝဲတဲသးဖါတံၢ်ဧါန့ၣ် အဟံၣ်အိၣ်ဘူးလၢထံကျိနံၤဒီးနီၤ. အဝဲဒုးပှၤဂၤန့ၣ်ဒီး အဝဲလီၤလၢ ဃၣ်နံၤထံးလံဒီး လၢအဝဲန့ၣ်တၢ်လီၤကဒၢလံဒီး ကဘၣ်မ့ၢ်အဝဲတုၤထီၣ်လၢထံကျိလံနီၤ, သးသးဖှံထီၣ်ဖးဒိၣ်နီၤ. သးလဲၤတုၤလီၤဒီး သးဆ့ၣ်နီၤဖဲ ဃၣ်နံၤထံးလီၤကွၢ်လီၤတၢ်န့ၣ်နီၤ, ထံၣ်ကၠိဃီၤဝဲဒၣ်ဖါတံၢ်အဟံၣ်လၢနအိၣ်လူၤအဝဲဒၣ်ဝၣ်ဘးခီန့ၣ်နီၤ. အိၣ်ဝၣ်ဘးခီန့ၣ် အတ့ဒၣ်ဒဲခိၣ်ထးဝါမုၢ်နီၢ်အံၤလီၤနီၤ. လီၤကွၢ်လီၤထံကျိပူၤန့ၣ် အတၢ်ယီၤ သီယဲဘျီဒုး ထံတအိၣ်အါလၢၤဘၣ် တဲဝဲဒၣ်, ထံအိၣ်အါလၢၤဘၣ် မ့မ့ၢ်ကွၢ်လၢအဝဲဒၣ်ကၢၢ်ခိၣ်အီၤဒုး ဘၣ်ဒီးတၢ်ဆူးခါဒီး အထံဖးဒိၣ်က့ၤထံကျိဘိနီၤ တဲဒၣ်နီၤ. ဘျီဒုး အိၣ်ဘှံးတကၠိၢ်ဘျီ သးလဲၤကဒီးလီၤနီၤ, သးလဲၤဒၣ်လၢဖါတံၢ်အန့ၣ်အဟံၣ်ဘျီန့ၣ်နီၤ. ဖါတံၢ်အန့ၣ် တၢ်အိၣ်ဒၣ်တဂၤလီၤနီၤ. အိၣ်ဒၣ်တဂၤလီၤဘျီဒုး သးလဲၤကၠီလၢတၢ်အီၣ်တၢ်အီအိၣ်အံၤဟါနီၤ, လုၢ်ထံလုၢ်နိဝံၤလီၤဖီတံၢ်အီၣ်ဘျီဒုးဒီး အဝဲ ကအီၣ်တကိးမ့ၤလီၤနီၤ. သးလဲၤကၠီလၢသံးယဲနီၤ, ဘျီသးဘိလီၤဝဲဒၣ်သံးန့ၣ်, သးဘိလီၤသံးဘျီဒီး သးတဲလီၤဝဲသးမံၤသးသၣ်နီၤ. တဲပျးလီၤသးဝံၤဒီး သးတဲတၢ်ပညိၣ်လၢသးကဟဲလၢဖါတံၢ်အအိၣ်လၢမုၢ်ဒုးဃိလဲၣ်နီၤ. သးတဲလီၤသးသးဝံၤလီၤ ဖါတံၢ်ဒုးအီၣ်ဘၣ်သံးခံဘ့ၣ်သၢဘ့ၣ်အီၣ်ဘျီဒုး မူၤထီၣ်ဖိရ့ဖိရ့အီၣ်ဘျီဒုး တၢ်တဲဒုးအါထီၣ်ယလီၤနီၤ. ဘျီသးတဲအီၤန့ၣ် တံၢ်ဒၣ် ပှၤတဲလၢနလဲၤတုၤဘၣ်လၢကစၢၢ်ဖးထီဖျၢၣ်န့ၣ် အခိၣ်က့မ့ၢ်ဧါ တဲဝဲ မ့ၢ်နတၢ်အမၤသးယလဲၣ် နတၢ်လဲၤခီဖျိက့ၤလဲၤတဲပျးန့ၢ်ဝဲသးယမးနီၤ. ဘျီဖဲန့ၣ် ဖါတံၢ်န့ၣ် အဝဲစးထီၣ်တဲဝဲဒၣ်လီၤနီၤ. ဖါတံၢ်န့ၣ် တဲဒၣ်သးလဲၤဘၣ်ဒုး ဘၣ်ဒီးပူၤဝဲဒၣ်န့ၣ် အနံၣ် 50 50 ဘျဲၣ်အီၤလံနီၤ သးလဲၤဘၣ်န့ၣ်. ဖဲန့ၣ်ခါဒုး အဝဲ သးနံၣ်အိၣ်ဒၣ် 20 ဘျဲၣ် 30 ဒံးလီၤနီၤ. အဝဲဒၣ်သးပ့ၤနီၣ်တဲအမံၤနီၤ ဖါတံၢ်ဂၤန့ၣ် မံၤဒၣ်လၢဖါတံၢ်ကၠါနီၤ. ဖါတံၢ်ကၠါန့ၣ် ဖဲအသးနံၣ်အိၣ်ဒၣ် 20 ဘျဲၣ် တတုၤလၢ 30 ဒံးဘၣ် အခါန့ၣ်ဒုး ပကိးညီလၢဖါတံၢ်ကၠါနီၤ. အမံၤလၢဖါတံၢ်ကၠါန့ၣ် နသုမ့ၢ် အမ့ၢ်ဘၣ်လၢသုမံၤအဂၤဒီး ဝံသးစူၤနီၤ ပှၤမံၤဒုးအလီၤဂာ်သးအိၣ်ဒၣ်နီၤ. တဲဒၣ်ဖါတံၢ်ကၠါန့ၣ်ဒုး အဝဲအသု အလုၢ်လီၤဝဲသးသမူလၢမၤအီၣ်ဘီးကံၢ်ကျီအီၤက့လီၤနီၤ. အတဟံးဖိဟံးမါဒံးဘၣ် အနံၣ်အိၣ် 20 ဘျဲၣ်ဘူးအီၣ် 30 နၤအံၤသ့ၣ်န့ၣ်နီၤ. အဝဲပှၤလၢညါဒုးတၢ်ဆိကမိၣ်တုၤဒၣ်နီၤ. ကစၢ်ဂီၢ်တဂၤ မ့ၢ်တဘၣ်ဂီၢ်ဒံးဘၣ် ဟံၣ်ဖိဃီဖိမ့ၢ် တၢ်လၢတၢ်ပှဲၤမ့ၢ်တအိၣ်ဒံးဘၣ်ဒီး ဟံးမါတဘူၣ်ဒံးဘၣ်ယန့ၣ်နီၤ. မ့ၢ်ဟံးမါဒီးဘၣ်သးအုးဒီးလၢ ကဘၣ်နးဘၣ်ဖှီၣ်မး. အဃိန့ၣ် ဒၣ်နၢ်ဟူဒၣ် အဝဲဒၣ်ပှၤတဲဒၣ်လၢပှၤလဲၤခူၣ်လၢၢ်ခူၣ်လ့န့ၣ်နီၤ. ခူၣ်လၢၢ်ခူၣ်လ့န့ၣ် အကဲဝဲဒၣ်ဒ်သိးလၢၢ်အိၣ်တခါနီၤ ပှၤတဂၤန့ၣ် ခူၣ်ဝဲဒၣ်နံၣ်န့ၣ် လၢၢ်ခါန့ၣ် ဒ်သိးပှၤလဲၤတ့ဝဲဒၣ်ပသံးမဲာ်ချံန့ၣ်မး အဂီၤဂီၤဒၣ်နီၤ ပသံးမဲာ်ချံနၢ်ဒံးမဲာ်ချံန့ၣ် လၢၢ်ဂီၤဂီၤခါန့ၣ် တၢ်ဂ့ၤမးဒၣ်. အဝဲယိၤကိးဝဲဒၣ်လၢ ทับทิม ထဲ ပှၤကညီဒုးကိးဒၣ်ယံၤလီၤ ဒုးယကိးတဘၣ်ဘၣ်နီၤ. တဲဒၣ်ခူၣ်ဝဲဒၣ်နံၣ်လီၤဆါနံၣ်က့စါကလီၢ်ဘၣ်နီၤ. ကလီၢ်ဘျုးဆံညါဒီး တဲပျးဝဲန့ၣ် အဃိန့ၣ်ဒီး မ့မ့ၢ်လၢဒ်ကၠါအီၤဒုး အဝဲဘၣ်သးကဲဒိၣ်ယဲနီၤ. အဃိန့ၣ်ဒုး မ့ၢ်လဲၤခူၣ်ဒုး မ့ၢ်နံၣ်လၢၢ်တဖျၢၣ်ဒုး ကဲဒိၣ်ချ့လီၤတဲဒၣ်. ဘျီလဲၤကွဲထီၣ်ဝဲပှၤပိာ်ခွါဖိအိၣ်ဖဲတဝီပူၤတဂၤနီၤ. အတၢ်လီၤဘၣ်လၢအဒ့ခွါလီၤနီၤ အတၢ်သးနံၣ်အိၣ်နံၣ် 10 ဘျဲၣ်လီၤတဲဒၣ်. ဘျီကွဲထီၣ်လိာ်သးန့ၣ်တဲ မ့ၢ်နံၣ်လၢၢ်တဖျၢၣ်န့ၣ် ပကဲဒိၣ်အီၣ်ချ့လီၤတဲ. မၤလၢသူၣ်အီၣ်ဖျးအီၣ်က့ၤ ကဲဒိၣ်တချ့ဘၣ်တဲလိာ်သးနီၤ. ဘျီဖဲကလဲၤတနံၤဘျီဒီး ကတီၤထီၣ်ဝဲဒၣ်ထၢၣ်ဖိမီၢ်ဖိနီၤ. အဝဲလၢဃဲၣ်လၢကွၢ်လၢပီတူထးတရ့ဘၣ်မၤမုၢ်နီၤလီၤ ကလဲၤခူၣ်အါဒုး. ဘျီမ့မ့ၢ်ဘုဘ့ၣ်ဘုသးန့ၣ်နီၤ အဝဲဆွံလီၤဝဲဒၣ်လၢအထးဝါဒၢပူၤန့ၣ်နီၤ. ဒ်သိးအကိၣ်ပိလၢအခိၣ်ကျးန့ၣ်မးနီၤ ဆွံလီၤဝဲဒၣ်ဘုသးမိၢ်ဂ့ၢ်အံသၣ်နီၤ. တၢ်လဲၤအိၣ်ဒၣ်ပှၢ်ပူၤယဲန့ၣ်ဒုးတဲဝဲ ဘုသးမ့ၢ်အိၣ် မိၢ်ဂ့ၢ်အံသၣ်မ့ၢ်အိၣ်န့ၣ်ကဲလီၤထဲနီၤ. တၢ်ဒိးတၢ်လၣ်ဒုးဘၣ်လိၣ်ကိၢ်ဘၣ်နီၤ တၢ်ဒိးတၢ်လၣ်အိၣ်ဒီဒူၣ်. ဘျီတၢ်ဖံးတၢ်ညၣ်သ့ၣ်န့ၣ်အိၣ်ဒီဒူၣ်လီၤနီၤ. လီၤလၢထံကျါဒုး နၢဆံထီၣ်လၢခိခိၣ်ဒုးနၢဃိလီၤနီၤ အဝဲဘၣ်လိၣ်ကိၢ်ဘၣ်ထဲ. ဘျီဒုးအဝဲသုလဲၤဝဲဒၣ်န့ၣ် ပီၢ်သးဆံဆံဧါန့ၣ်နီၤ. လဲၤလဲၤလဲၤဒၣ်န့ၣ် လၢကျဲ လဲၤန့ၣ် အဝဲဒၣ်ထံၣ်ဒၣ်ပှၤဒဲဖိကၠီၣ်န့ၣ် အိၣ်ဝဲဒၣ် ပှၤပီဖိန့ၣ်နီၤ အိၣ်ဝဲကတၢၢ်တၢၢ်ကျဲလီၤ တဲဝဲဒၣ် အိၣ်ဝဲပူၤတီၤပူၤတီၤပူၤတီၤန့ၣ် သုတ့ဝဲန့ၣ် အသုခူၣ်လၢၢ်ခူၣ်လ့ကတၢၢ်တၢၢ်လီၤနီၤ. တဲဝဲတၢ်လၢပဟဲခူၣ်လၢၢ်ခူၣ်လ့မ့ၢ်န့ၣ် တၢ်ဘၣ်ယိၣ်ဘၣ်ဘှီအါမးက့ၤလီၤနီၤ နဟဲဒၣ်လၢခံဒိၣ်ပှၢ်လၢ်ကျါန့ၣ်တဲဝဲ ဒီးနခူၣ်လၢၢ်န့ၣ်ဘၣ်နီၤ နခူၣ်လၢၢ်န့ၣ် စ့ထီၣ်န့ၣ် တနံၣ်ပလီၢ်သးဘၣ်န့ၣ် ဟီၣ်ခိၣ်ရၢ်ဘၢသံအီၤအိၣ်တဲဝဲဒၣ်နီၤ. ဒီးလၢခံဒိၣ်ပှၢ်လၢ်ကျါန့ၣ် ပစိၤစုၣ်ဒုးအၢမးတဲဝဲဒၣ်နီၤ. ပှၤသံလၢမၤရရံအဃိန့ၣ်အါမး. ဒီးဒဲဘၣ်ပျံၤဒီးလၢဘီၣ်သိၣ်တၢ်ကဝဲၤအိၣ် ဂုၢ်သ့ၣ်တၢ်လါသ့ၣ် အဝဲ ဂုၢ်သ့ၣ်တၢ်ဘီန့ၣ်နီၤ. ဒ်သိးဒဲကဆီသ့ၣ်ဘၣ်ပျံၤဝဲဒၣ်က့ၤ, ဒီးတမံၤဒီးန့ၣ် ဘၣ်ပျံၤန့ၣ် တဲဒၣ်တမျၢ်နၤဧၢ တဲဒၣ်နီၤ ပှၤမၤတၢ်က့ၤန့ၣ် ပှၤဟးဃ့ပှ့ၤလၢၢ်လၢအဝဲဒၣ်တၢ်ပူၤခိၣ်ထီးန့ၣ်နီၤ. အိၣ်ထဲနီၤ, ဃ့ပှ့ၤဒၣ်လၢတၢ်ပူၤခိၣ်နီၤ, လီၤဂာ်လၢဃ့ပှ့ၤဒၣ်ပှ့ၤဘၣ်ဒီး အသုးက့ၤကၠီၣ်ဆါအီၣ်ဝဲဒၣ် က့ၤအီၣ်ဝဲမ့ၤအံၤန့ၣ်နီၤ. ဒီးလၢအကျါန့ၣ် အဝဲတနီၤနီၤတမ့ၢ်လၢဟဲဃ့ပှ့ၤဒၣ်နီၢ်ကီၢ်ဘၣ်နီၤ, ဟဲမၤဆီးသးအံၤလီၤန့ၣ် တုၤလၢသ့ၣ်ညါဘျီ ဟဲတမျၢ်ဝဲဒၣ်လၢခံက့ၤန့ၣ်နီၤ. အဃိန့ၣ် ဘၣ်ပလီၢ်သးကိးမံၤလီၤနီၤ. လီၤ အသုလဲၤလဲၤန့ၣ် လဲၤထလၢထီၣ်ပှၤပိာ်ဖိဒိၣ်န့ၣ်လံနီၤ, လဲၤလၢပှၢ်ယီၢ်ပူၤလံနီၤ, အဝဲဒၣ် တၢ်ခံဂၤန့ၣ် ဘျီဒီးတၢ်ညါဘီၣ်န့ၣ်တဲဒၣ် ဒီးကၠီနတဃုလၢဃုကျဲဒီးအီၤဒၣ်နီၤ, ဟဲယီၢ်ထီၣ်ယီၢ်လီၤသးပျံၤထီၣ်တၢ်ဒိၣ်လဲၣ်နီၤ, အဝဲတဲဝဲန့ၣ်. ဘျီဒ်ကၠါဒီးတဲဝဲ နပျံၤမနုၤလဲၣ်တဲဝဲ တဲဝဲနပျံၤဆၣ်ဖိကီၢ်ဖိလၢအဒူန့ၣ်တဲဝဲ, ဘၣ်လိၣ်ပျံၤဘၣ်တဲဝဲ, ဆၣ်ဖိကီၢ်ဖိလၢအဒူသ့ၣ်န့ၣ် အပျံၤပှၤကညီက့ၤတဲဝဲဒၣ်နီၤ. ပဟဲဒၣ်ဒီးပိာ်ခွါဒီးခံဂၤ, ပဟဲဒၣ်နီၢ်ပိာ်ခွါခံဂၤလၢလီၤနီၤ တဲဝဲဒၣ်နီၤ, တမ့ၢ်ပဟဲစုယၢ်ခီက့ၤဘၣ်တဲဝဲ, ပဟဲကၠီလၢဃဲလၢကွါလၢကျိလၢဝၣ်မုၢ်နီၢ်အံၤလီၤဒီးတဲဝဲဒၣ်နီၤ. ဘျီဒ်ကၠါန့ၣ်တဲဃီလီၤမၤဟူးအီၣ်ဖဲလၢအကျိခိၣ်န့ၣ်နီၤ, အဝဲဒ်သိးတဲဆူၣ်ထီၣ်ဝဲဒၣ်အပုၢ်ဒ့ဂၤန့ၣ်သးမးနီၤ. ဘျီဒီး အဝဲလဲၤလဲၤလဲၤလီၤဒီး အတဲဒၣ်လၢသးတဘၣ်သးဆီလီၤလီၢ်ဆီကျဲဘူးလၢပှၤကညီအါဘၣ်မး, သးဘၣ်သးလဲၤယီၢ်တစဲးဒီး ဒ်သိးခူၣ်တၢ်အိၣ်လၢပှၤကညီအါလီၤ, ခူၣ်တမုာ်ဘၣ်ခဲကီး ဝဲခူၣ်ဘူးလၢပှၤတမုာ်ဘၣ်တဲဒၣ်နီၤ. ဘျီဝဲသုလဲၤလဲၤလဲၤလီၤ လဲၤထံၣ်ဝဲတၢ်လီၢ်တခါလၢထံကျိနံၤန့ၣ်နီၤ. တၢ်အဝဲလီၢ်ဘၣ်က့ၤမး ထံကျိနံၤ ထံကျိဖိနံၤန့ၣ်တဲဝဲ. ဘျီဝဲတဲလိာ်သးန့ၣ်နီၤ ပကဆီလီၤလီၢ်ဆီကျဲဖဲလီၤနီၤ. ဘျီဝဲပာ်လီၤထၢၣ်ပာ်လီၤမီၢ်လီၤ လဲၤကျီန့ၢ်ဝဲသ့ၣ်ဝၣ်န့ၣ်နီၤ, ခူၣ်လီၤဝဲဒၣ်အတၢ်တၢၢ်ပူၤလီၤဒီး တ့ထီၣ်ဝဲဒၣ်အဒဲပိာ်ဖိန့ၣ်နီၤ. တ့ထီၣ်ဝံၤဒီး ဝဲပာ်ထီၣ်ဝဲဒၣ်တၢ်ကူတၢ်ကၤ တၢ်အီၣ်တၢ်အီနီၤ, တၢ်လၢအရ့ဒိၣ်သ့ၣ်တဖၣ်န့ၣ်, ဒ်သိးဘုဘ့ၣ်ဘုသးဒီးဘၣ်ပာ်မ့ၢ်ဘၣ်လီၤတဲဒၣ်, ပာ်တဘၣ်ဘၣ်ဒီးတၢ်ဖိဃံဖိဃၢ်ဟဲအီၣ်ဒီးဝဲဒၣ်ဒီးအီၣ်တသ့လၢၤဘၣ်နီၤ. ဘျီတုၤလၢအချုးဘျီ အဝဲစးထီၣ်ခူၣ်ဝဲဒၣ်တၢ်န့ၣ်နီၤ, အသုသ့ၣ်ညါဝဲဒၣ်အလီၢ်ကျဲမုၢ်နီၢ်အံၤလီၤ, အဝဲဒၣ် တၢ်သုအိၣ်ညီနုၢ်ထံၣ်ညီနုၢ်ဘၣ်ဝဲက့နီၤ. အဝဲဒၣ်လၢၢ်ဂ့ၤန့ၣ် အတၢ်အိၣ်လီၢ်ကျဲဖဲလဲၣ်နီၤ, အိၣ်ဝဲဒၣ်လၢလၢမဲာ်ဃဲးကျါတဒၣ်နီၤ. ခူၣ်လီၤသီသီဒီးပှၤဘၣ်တိလၢတၢ်ကီတၢ်ခဲရၣ်အံၤလီၤတဒၣ်. ခူၣ်န့ၣ်တိဝဲဒၣ်လၢသ့ၣ်ဂံၢ်န့ၣ် ဘၣ်ဟၢၣ်ဘၣ်ကျီလဲလိာ်နီၤ. နသ့ၣ်အသုညါဘီၣ်ဒံးဒီးဂံၢ်ဆူၣ်ဒံးဝဲယသးနီၤ. တၢ်မုၢ်လၢ်ဒီးအိၣ်ခိးအသု လၢအသုမဲာ်ညါန့ၣ်ဒီး အသုဘၣ်လဲၤလူၤန့ၢ်ဝဲဒၣ်လီၤနီၤ. ကျီကျီဝဲဒၣ်န့ၣ်, ဘျီခူၣ်တၢ်ဘၣ်ဘျီန့ၣ် တိလၢလၢၢ်ဖးဒိၣ်န့ၣ်ဒၣ်နီၤ. ခူၣ်တၢ်လဲၤတကုာ်တကျီ တိလၢလၢၢ်ဖးဒိၣ်လီၤပှၤတၢ်ကီအံၤလီၤ. ဘျီ ခူၣ်န့ၣ် ခူၣ်ဟီၣ်ခိၣ်န့ၣ်ကၠီလီၤ ဘၣ်လဲၤရၤအီၤလၢတၢ်အဝဲတၢ်ပျီန့ၣ်နီၤ. လဲၤတလၢ်လီၤလၢဖူကလၢၢ်ဝဲမ့ၢ်အပၢ်လၢလၢၢ်ဂ့ၤဖျၢၣ်ဖျၢၣ်နီၤ. ဘျီ အဖူလၢၢ်ဖူကလၢၢ်မ့ၢ်ဝံၤ အတလီၤတံၢ်ဘၣ်န့ၣ် ဘၣ်လဲၤသ့ဃၢၤဒီးလၢထံကျါန့ၣ်နီၤ. ဒ်သိးအဝဲဟီၣ်ခိၣ်ဟီၣ်ဒ့မ့ၢ်ဖျိးဝံၤလီၤဒီး ဒ်သိးကွၢ်ဖျါက အဖျါဂ့ၤထီၣ်ဂီၢ်မးနီၤ. ဘျီမၤမၤဝဲဒၣ်န့ၣ်ခံဂၤန့ၣ် ပှၤ တၢ်ကထီၣ်ဘးလၢအနွံလီၤနီၤ. ထံၣ်လၢၢ်ထံၣ်လ့လၢၢ်ဂ့ၤနီတဘျီတဘၣ်နီၤ, နီတတိၢ်ဒံးဘၣ်နီၤ. မ့ၢ်အိၣ်လၢပှၢ်လၢ်ကျါအံၤနီၤဟီဒီး အဝဲဘုဘ့ၣ်ဘုသးမ့ၢ်အိၣ်လံဟီဒီး တၢ်ကိၢ်တၢ်ဂီၤတအိၣ်က့ၤဘၣ်နီၤ. ဘျီသုဟးဃုအီၣ်ဝဲတၢ်ဒိးတၢ်လၣ်ဘျီ, ဟးဃုအီၣ်ဒ့ၣ်ဖိညၣ်ဖိဘျီနီၤ. မ့ၢ်လၢ မ့ၢ်ဒိးကဲဒီး အဝဲဟုဘုးတၢ်သ့ၣ်န့ၣ် အဝဲနံၣ်အီၣ်ထိၣ်နံၣ်အီၣ်လံမးတဲဝဲ. မ့မ့ၢ်လၢကျိအီၤဒုးန့ၣ် အဝဲဒ်ကန့ၣ်တသူဝဲအါဘၣ်နီၤ. အမ့ၢ်ခးသီၣ်ဒီးအသးဝဲဒၣ်ပှၤကညီကဟဲပီၣ်ကၠိၣ်ဒီးအီၤမး, ပှၤကညီကဟဲဘူးထီၣ်လၢအီၤနီၤ. ယပှၤကညီမ့ၢ်နၢ်ဟူလၢကျိသီၣ်ကတဲအီၤ ပှၤကညီအိၣ်ဖဲန့ၣ်မး, ဒီးအဝဲဟဲဂုၤထီၣ်သးဘူးဒီးသုဝဲသ့ၣ်န့ၣ် အတၢ်ဘၣ်တမုာ်ဘၣ်မးနီၤ. ဒီးတမံၤန့ၣ် အဝဲလီၤကီဝဲဒၣ်ဘျါအ့ၣ်တဲဝဲဒၣ်နီၤ. ဟဲလၢပှၢ်ပူၤအီၤဒီး ဟဲဝံၤဒၣ်တအါက့ၤဘၣ်နီၤ. အဝဲ ကသူဒၣ်လၢအရ့ဒိၣ်ဘျီဘျီန့ၣ်နီၤ. တဲဒၣ်ဟဲအိၣ်သီသီန့ၣ် ဘီသိၣ်န့ၣ် အတၢ်ကိးသီၣ်ဖဲဘိးဘိးလီၤနီၤ. ကိးသီၣ်ဘိးဘိးန့ၣ် ဟဲမံဒၣ်အနါနါဘျီဒီး အတၢ်တကိးသီၣ်လၢၤဘၣ်မ့ၢ် အတၢ် အဒုးလံၤကၤလံၤပှၤကညီဟီ အမ့ၢ်အလဲၤဃုအီၣ်ဆၣ်လၢအယံာ်လံဟီ အသ့ၣ်ညါဘၣ်နီၤ. ဒီးဘၣ်တဂီၤဘျီဒီး အဝဲတဲဝဲဒၣ်အဒ့ခွါန့ၣ်နီၤ. တဲဝဲဒၣ်အံၤန့ၣ် မၤဘၣ်ဘၣ်, ပခူၣ်လၢၢ်ခူၣ်လ့ဒီး ကထီၣ်ဘးလၢနွံလီၤ လီၤဘှံးလီၤတီၤဒိၣ်မး တဲဝဲဒၣ် တၢ်နံၤညါ ပအိၣ်ဘှံးဝဲနီတနံၤမးနီၤ တဲဝဲဒၣ်နီၤ. သးဝဲသးကလဲၤလီၤကွၢ်တၢ်လၢအဝဲဒၣ်ဟု တၢ်ဖီလာ်ဃီန့ၣ်နီၤ လၢပှၤကညီခူၣ်တၢ်န့ၣ်မ့ၢ် အဝဲပှၤထံၣ်လၢၢ်ထံၣ်လ့အဂၤလံဧါနီၤ. မ့ၢ်ဒ့ခွါန့ၣ်ဒၣ် ယကဘၣ်လဲၤပိာ်နခံယါ မ့မ့ၢ်ဘၣ်ဃီ ယဘၣ်မံအိၣ်ခိးဒဲးဟီနီၤ. ဘျီဝဲဒံၣ်ကၠါဒီးတဲဝဲဒၣ်န့ၣ် တဲဒၣ် နလဲၤဘၣ်သ့ၣ်နံၤ တဲဝဲဒၣ်နီၤ အဝဲ အိၣ်နၤလၢဒဲန့ၣ်ဒၣ်, ဘျီမုၢ်ထူၣ်မုၢ်ဃ့ထီၣ်လီၤန့ၣ် လဲၤဃုထီၣ်တၢ်ဒိးတၢ်လၣ်ဒ့ၣ်ဖိညၣ်ဖိတစဲးတမှဲနီၤ, သးကလဲၤလီၤသးဝဲတဂၤလီၤနီၤ. ဘျီဝဲလဲၤလီၤဝဲဒၣ်န့ၣ်နီၤ, လဲၤလဲၤလဲၤဒၣ်န့ၣ်တဲဝဲ, တၢ်အိၣ်ဖိလံၣ်ဖိကိးသီၣ်ဂ့ၤမးနီၤ, လၢခံဒိၣ်ပှၢ်လၢ်ကျါအံၤမ့ၢ်န့ၣ်, လဲၤန့ၣ် ဘၣ်တနၣ်ရံၣ်ကျဲယါဒီး, ဘၣ်တနၣ်ရံၣ်ကျဲဘျီဒီး, အဝဲလဲၤထံၣ်ထီၣ်ဝဲပိာ်ဖိတဖျၢၣ်နီၤ. ထံၣ်ထီၣ်ပိာ်ဖိဖျၢၣ်မ့ၢ် အတၢ်တံထီၣ်ဝဲတယံာ်တက့ၢ်ဘၣ်မ့ၢ်ကွၢ်န့ၣ်နီၤ. ဘျီအတၢ်ပဲလီၤဝဲဒၣ်ဆ့ဘူၣ်ဆ့ကၤလီၢ်လံခံဘ့ၣ်သၢဘ့ၣ်ဝဲန့ၣ်နီၤ. ဘျီလဲၤကွၢ်လၢန့ၣ်ဟီ ယါထူၣ်န့ၣ်အကျီဒၣ်ပူၤဝဲခံသီသၢသီလီၤနီၤ. ကွၢ်လီၤဒီး ဒီးတထံၣ်အကစၢ်ဘၣ်, ဘၣ်ဒီးအကစၢ်ဒီးလဲၤခူၣ်တၢ်ဒီးနီၤ. ဘျီဝဲကိးကၠိဒၣ်န့ၣ်, ကိးကၠိနာ်က့သ့ၣ် အဝဲအတၢ်တကိးဆၢဘၣ်ဘျီဒီး အဝဲလဲၤဘူးထီၣ်ဘူးထီၣ်နီၤ. လဲၤကွၢ်လၢတၢ်ပျီဖဲသ့ၣ်ထူၣ်ခီၣ်ထံးန့ၣ်နီၤ, အတၢ် အလီၢ်ဒ်သိးပှၤရၤလီၤ အဝဲကၠီထီၣ်ဟီၣ်ခိၣ်ဝံၤလီၤဒီး အဝဲလူၤဖူကလၢာ်ဒၣ် ကလီၤလၢာ်န့ၣ်မးနီၤ. အဝဲက့ၤဝဲထီၣ်ဝဲဒၣ်တၢ်ပျီဖးလဲၢ်တဘ့ၣ်နီၤ. လီၤဒီး အကိးကၠိဒၣ်န့ၣ်, ကိးကၠိသုထံၣ်တၢ်မံၤမံၤလၢနီၤ, ခူၣ်လၢနံၣ်ဖျၢၣ်ဖျၢၣ်လံဧါနီၤ, ကၠိဒၣ်အံၤန့ၣ်, အအိၣ်ညါတကၠိဖိန့ၣ် အတၢ်တကိးဆၢတၢ်နီတမံၤ တၢ်တဲဆၢတၢ်နီတမံၤဘၣ်. ဒီးတမ့ၢ်ဘၣ်နီၤ, ပှၤကညီဒူၣ်ဒီး မ့ၢ်အကဲသ့ၣ်ညါသံၣ်ခိးအဂၤဂၤ မ့ၢ်ကလဲၤအတသီၣ်တသဲနီၤ. လဲၤကွၢ်ညီလၢတၢ်ပူၤဒၣ်နီၤ, လဲၤကွၢ်ညီတၢ်ပူၤခိၣ်ဒီဒၣ်အအိၣ်ဖဲန့ၣ်, ဘျီလဲၤလဲၤလဲၤဒၣ်နီၤ, လဲၤကွၢ်တၢ်ပူၤခိၣ်ဒီန့ၣ် အိၣ်န့ၣ် ပှၤခီၣ်လဲၤလီၤ ခီၣ်ယီၢ်လဲၤလီၤလီၢ်လီၤနီၤ, ဟးဂံၢ်ထီၣ်လီၢ်တအိၣ်ဘၣ်နီၤ. အဝဲသးချံလီၤညါကဝီကလးနီၤ. အ့ ဒၣ်မ့ၢ်ဟီၣ်ခိၣ်လီၤတၢ်ဘၢသံအီၤဟါနီၤ, မ့ၢ်ဟီၣ်ခိၣ်လီၤတၢ်ဘၢသံမ့ၢ် တၢ်ရၢ်ဖးယံာ်လံဧါ မ့ၢ်အမီၢ်လၢဒုးသ့ၣ်ညါဘၣ်နီၤ. အဃိန့ၣ် မ့ၢ်ဘၣ်ပှၤကညီလၢသ့ၣ်ညါသံၣ်ခိးဘူးထံဆှံမ့ၢ်အဂၤနီၤ, အဝဲတဖိလဲၤဟံးန့ၢ်ဝဲဒၣ်ပိာ်ပျါတဘ့ၣ်နီၤ, အဝဲတဖိဝၢ်ထီၣ်ဟီၣ်ခိၣ်န့ၣ်နီၤ, ဝၢ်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 န့ၣ်, အ့ ဒီးဝၢ်လဲၤလိာ်ဟီၣ်ခိၣ်န့ၣ် အဝဲလီၤရၢ်ဘၢတယံာ်ဒံးဘၣ်က့နီၤဒီး အဝဲကပၢၢ်ဒံးက့နီၤ, အဝဲဝၢ်ဝၢ်ဝၢ်ဝဲဒၣ်န့ၣ် လဲၤညါတဘိးလံဘၣ်နီၤ, တၢ်ဆၢကတီၢ်လဲၤညါတနၣ်ရံၣ်ဘျဲၣ်လံန့ၣ် အဝဲတထံၣ်ပှၤကညီနီတဂၤဒံးဘၣ်နီၤ. ဆိကမိၣ် တၢ်မုၢ်လၢ်တအိၣ်လၢၤဘၣ်မးနီၤ, တၢ်မုၢ်လၢ်တအိၣ်ဘၣ်နာ်က့သ့ၣ် အမ့ၢ်နံၣ်အကၠိၣ်န့ၣ်ဘၣ်လီၤနီၤ. တၢ်ပှၤကညီဒီးအိၣ်လၢဟီၣ်ခိၣ်လာ်အနၣ်ရံၣ်ဘျီဒီး အမူအဂဲၤလၢၤဝဲကလဲၣ်နီၤ. မ့ၢ်ထံၣ်လၢကၠိၣ်ဒီးအဒ်သိး ကသ့ၣ်ညါဘၣ်မး မ့ၢ်ဘူးထံဆှံမ့ၢ်ဧါ မ့ၢ်သ့ၣ်ညါသံၣ်ခိးဧါနီၤ. ခူၣ်တၢ်ဒီးလဲၤဖးယီၢ်လံဒီးနီၤ, နံၣ်လွံၢ်ချံယဲၢ်ချံလံဒီးနီၤ, ခူၣ်တီၤကဒီးလီၤ. ဘျီဝဲခူၣ်ခူၣ်ခူၣ်ဝဲဒၣ်န့ၣ်နီၤ, အဝဲတရီၢ်ဘၣ်ဝဲဒၣ်လၢပှၤခီၣ်တကပၤနီၤ, ဖဲန့ၣ်ဘျီဒီး အဝဲတဖိဝၢ်ဖိဝၢ်ဘျီဒီး အဝဲအတၢ်ဖျါအီၤလၢပှၤပိာ်မုၣ်တဂၤနီၤ. ပှၤပိာ်မုၣ်ဂၤန့ၣ်ဒီး အိၣ်သးနံၣ်အိၣ်ဒၣ် 30 40 ဘူးအိၣ်လံနီၤ. အတၢ်သံဝဲဒၣ်လံနီၤ, သံမဲာ်သၣ်ထီၣ်လုာ်ထီၣ်လါလၢာ်လံနီၤ. ကီၢ်ပူၤန့ၣ် အီဟီၣ်ခိၣ်ပှဲၤပှဲၤကီၢ်ပူၤနီၤ. အစုမ့ၣ်န့ၣ် ဘၣ်ဒီးတချုးသံဘၣ်ဒီး ဘၣ်ဒီးတဖိဝၢ်နၤတချုးညါ စုမ့ၣ်န့ၣ်ဖျိးဝဲလၢကၠီနီၤ. ဘျီထံၣ်ဝဲပိာ်မုၣ်လံဒီး ပိာ်မုၣ်အိၣ်ဒီးပိာ်ခွါကဘၣ်အိၣ်တဲဒၣ် ပိာ်မုၣ်ဒီးဟဲခူၣ်တၢ်တဂၤဒီးတမ့ၢ်ဘၣ်မး. ဘျီန့ၣ်အဝဲ တဖိဝၢ်ဒၣ်န့ၣ်လီၤနီၤ. တဖိဝၢ်တဖိဝၢ်ဒီးဘျီဒီး အဝဲတိၤဝဲဒၣ်ဒီးပှၤကညီတဂၤနီၤ. တိၤဝဲဒၣ်ဒီးအပိာ်ခွါဒီး ကဘၣ်မ့ၢ်ဝဲဒၣ်ပှၤမုၣ်ပှၢ်န့ၣ်ဒီးအဝၤလီၤနီၤ. ဘျီဒီး အတၢ်သံခံဂၤလၢာ်လံနီၤ, နာ်က့သ့ၣ်န့ၣ် လီၤဆီတမံၤဝဲဒၣ်နီၤ, တွံၢ်ထီၣ်ဝဲဒၣ်ဝံၤန့ၣ် ကွၢ်ဝဲဒၣ်တံၢ်တံၢ်န့ၣ်, အတၢ်မါတဂၤန့ၣ် အသံဒီးကီၢ်ပူၤအီနီၤ, အစုမ့ၣ်ဖျိးဝဲ, မ့ၢ်လၢအဝၤတဂၤန့ၣ် အသံန့ၣ် အကၠိတံၢ်ဃာ်စုန့ၣ်နီၤ, အကၠိတံၢ်ဃာ်စုခံဃီလၢ အကီၢ်ပူၤန့ၣ် အမၢတံၢ်ဝဲဒၣ်နီၤ, မၢတံၢ်ဝဲဒၣ်ပံနီၤ. အလီၢ်ဒ်သိး မၤဘၢဃာ်တၢ်တမံၤမး, ဒ်သိးတၢ်ရ့ဒိၣ်တမံၤနီၤ, ဒ်သိးတၢ်ခူသူၣ်တမံၤမး. အဃိန့ၣ် အဝဲဖဲတခါန့ၣ် အဝဲကအီၣ်က့ၤကက့ၤလဲၣ်နီၤ, တၢ်အဝဲကွၢ်လီၤဝဲဒၣ်ပှၤခံဂၤဒီး တသ့ၣ်ညါဝဲဒၣ်နီၤ, မ့ၢ်ပှၤတဝီဖိဖဲလဲၣ်ဒုးတသ့ၣ်ညါဘၣ်နီၤ. ဒီးကက့ၤဒီးသးတမုာ်ဘၣ်န့ၣ်နီၤ, ဆိကမိၣ်ပှၤဂၤ အကၠိတံၢ်ဃာ်မနုၤလဲၣ်နီၤ. အတပ့ၢ်တံၢ်ဃာ်မနုၤလဲၣ် ဘျီအဝဲအဲၣ်ဝဲဒၣ်အစုန့ၣ်နီၤ, အဲၣ်ဝဲဒၣ်အစုလီၤ အဲၣ်ဝဲဒၣ်နံၤဒီးတထံၣ်တၢ်နီတမံၤဘၣ်နီၤ. လၢအစုလိၤတၢ်တအိၣ်နီတမံၤဘၣ် လၢအကီၢ်ပူၤမးနီၤ. ဘျီဝဲအီၣ်ဝဲဒၣ်ကီၢ်ပူၤန့ၣ်, အီၣ်ဝဲဒၣ်ကီၢ်ပူၤလီၤဒီး အဝဲအဘုးဒီးဝဲဒၣ်ကီၢ်ပူၤန့ၣ်နီၤ. တူၢ်ခွဲးထီၣ်ဝဲဒၣ်ကီၢ်ပူၤလီၤဒီး အကီၢ်ပူၤန့ၣ် တၢ်အိၣ်လၢဟီၣ်ခိၣ်အံၤလီၤနီၤ. အိၣ်လၢဟီၣ်ခိၣ်န့ၣ် အတူၢ်ခွဲးထီၣ်လီၤဒီး အနံၣ်ဝဲဒၣ်လၢၢ်တဖျၢၣ်နီၤ. လၢၢ်တဖျၢၣ်န့ၣ် တၢ်ထဲစုမုၢ်ခိၣ်န့ၣ်, ဘျီဝဲမၤဖျိးမၤဖျိးဝဲဒၣ်ဟီၣ်ခိၣ်လီၤဒီး အဝဲဒိးကွၢ်ဒၣ်လၢမုၢ်န့ၣ်နီၤ. တဲဒၣ်တၢ်အကဲလၢၢ်ဂ့ၤနီၤ, ကဲဝဲဒၣ်ပသံးမဲာ်ချံန့ၣ်ဒီး အဝဲသးခုညါနီၤ. အဝဲဆိကမိၣ်အီၤဒၣ် တၢ်လၢပှၤခူၣ်လၢခူၣ်လ့န့ၣ်မးနီၤ အဝဲ တၢ်ခူၣ်ခူၣ်လီၤန့ၣ် ခူၣ်ဒၣ်စံၣ်ထီၣ်နီၤ ဆိကမိၣ်ဒၣ် ကတိၤလီၤကတိၤလီၤအံၤန့ၣ် အဝဲတန့ၢ်ပလီၢ်သးဘၣ်ထဲနီၤ, တန့ၢ်တိၢ်ထီၣ်ဘၣ်ဟီၣ်ခိၣ်ဘၣ်ဃိန့ၣ် ဟီၣ်ခိၣ်ရၢ်ဘၢသံအသုအိၣ်အါမးနီၤ. ဒီးဖဲန့ၣ်ဘျီဒီး မၤတဘၣ်ဘၣ်နီၤ အဝဲ ဆူဝဲဒၣ်လၢဆံးခးထၢၣ်ပူၤဘျီဒီး အဝဲဟံးန့ၢ်ဖးကမၣ်လီၤ ကၢတံၢ်ဒီးဝဲဒၣ်တကထၢနီၤ, ဒ်သိးအဝဲဒၣ်မ့ၢ်က့ၤလၢကျဲဒီးသုတၢ်လီၤတဲာ်ဘၣ်နီၤ. ဘျီဝဲဘါလီၤဝဲဒၣ်ပှၤကၠိန့ၣ်, ဘါလီၤဘျီတဲထီၣ်ဝဲဒၣ်န့ၣ်နီၤ, တဲဒၣ်အံၤန့ၣ် အဝဲဒၣ်အံၤသးဆါလၢဖျၢၣ်မဲာ်နံၣ်န့ၣ် သးတသးပ့ၤနီၣ်သုဘၣ်နီၤ, သးကမၤဘူၣ်န့ၢ်သုတၢ်ဂ့ၤဂ့ၤလီၤနီၤ. ဘျီဝဲ က့ၤထီၣ်ကဒါဝဲဒၣ်လၢအဒဲဖိဃီန့ၣ်နီၤ, အဝဲတမၤဘၢဝဲဒၣ်နီတမံၤဘၣ် ပှၤကၠိခံဂၤန့ၣ် အဝဲဆိကမိၣ်ဒၣ်ပှၤဂၤမ့ၢ်ဟဲထံၣ်ဒီး မၤဂ့ၤဝဲဒၣ်ဒၣ်ဝဲနီၤ. ဘျီဝဲက့ၤထီၣ်က့ၤထီၣ်က့ၤထီၣ်န့ၣ် မုၢ်ဘူးကဟါလဲၣ်နီၤ, က့ၤထီၣ်လီၤဒီး ဒ့ခွါန့ၣ်ထံၣ်ထီၣ်လီၤ, နနံၣ်တၢ်ကစီၣ်မံၤယါနီၤ ပှၤခူၣ်နံၣ်လၢနံၣ်ဂၤယါနီၤ. တဲဒၣ်ဟၢ တဲဒၣ်ပှၤခူၣ်လၢဒီးသးတနၢ်ဟူဘၣ်နီၤ, သးနၢ်ဟူလၢဟီၣ်ခိၣ်ရၢ်ဘၢသံပှၤညီလီၤနီၤ. အဝဲအဒုးတဖိစးဝဲဒၣ်န့ၣ်နီၤ, တဲဒၣ်မတၤလဲၣ်နီၤ သ့ၣ်ညါသ့ၣ်ခိးယါနီၤ စးဝဲန့ၣ်, သးတနံၣ်လဲၤကွၢ်ဘၣ်နီၤ တဲဒၣ်ယဲန့ၣ်, ဒီး တဲဒၣ်လၢနဲမး နလဲၤဃုအီၣ်ဃုအီနံၣ်မတၤဒုးသ့ၣ်လီၤနီၤ. သးနံၣ်ညၣ်အိၣ်လွံၢ်ဘိယဲၢ်ဘိယဲၢ် ညၣ်ဖးဒိၣ်န့ၣ်နီၤ, ညၣ်ကိၣ်အညၣ်လူၢ်န့ၣ်ဝဲ, ဘျီဒီးတၢ်ဒိးတၢ်လၣ်ဒီးသးနံၣ်ဒီဒူၣ်ညါနီၤ. ဘျီဖဲန့ၣ်ဘျီဒီး အသုဖီတ့ၤအီၣ်လုၢ်ထံလုၢ်နိဘျီ အီၣ်မ့ၤအီထံဝံၤဒီး မုၢ်ဟါဝဲဒၣ်တဘ့ၣ်နီၤ. မုၢ်ဟါတဘ့ၣ်ဒီး ကုၢ်လီၤဝဲဒၣ်မ့ၣ်အူန့ၣ်နီၤ. မ့ၣ်အူဒီးကဲဝဲဒၣ်ကဖးလၢ်နီၤ, မ့ၣ်အူလၢ်န့ၣ်ထီၣ်လီၤဒီး တၢ်ကပြုၢ်ဂ့ၤက့ၤနီၤ. ဘျီသုမံနီၤ အိၣ်ဘှံးအိၣ်သါအီၣ်လီၤလၢမီၢ်လၢခွါနီၤ. ဘျီ နၢ်ကူၣ်လံသ့ၣ်အိၣ်အိၣ်အါယံၤလီၤ တဲဒၣ်နီၤ, အိၣ်လၢအဝဲပှၢ်ပူၤယံၤတမံၤန့ၣ်. ဘျီဝဲဆ့ၣ်နီၤ မံနီၤဆိကမိၣ်ဝဲဒၣ်တဂ့ၢ်တုၤ တဂ့ၢ်တုၤန့ၣ်နီၤ. မ့မ့ၢ်လၢဒ့ခွါဒုးတကျၢၤတခီနီတမံၤဘၣ်နီၤ, ပှၤနံၣ်လၢနံၣ်လံအဒုး အတကျၢၤတၢ်ဘၣ်နီၤ, ပှၤတတဲန့ၢ်ဘၣ်ဒီးတၢ်, အဝဲမံနီၤ တန့ၢ်ထီၣ်ဝဲလၢတၢ်ဒူၣ်ယဲန့ၣ်နီၤ. ဘျီဝဲဆိကမိၣ်ထီၣ်ဝဲတၢ်န့ၣ်နီၤ, အဝဲဖါတံၢ်ကၠါန့ၣ်နီၤ, ဆိကမိၣ်ဝဲဒၣ်တၢ် လၢတဖျၢၣ်အံၤဒုး ယတဲန့ၢ်ဘၣ်ယဒ့ခွါဒံးဘၣ်နီၤ, ယဆါမ့ၢ်နံၣ်ဘၣ်န့ၣ် ယကဟ့ၣ်လီၤစ့တလိၣ်ဒီး ဒ်သိးအဝဲက့ၤပှ့ၤဝဲတၢ်နံၣ်အဂီၢ်မး, မ့မ့ၢ်သးဒုး သးကပှ့ၤန့ၢ်ဝဲဒၣ် ဟံၣ်ဖးဒိၣ်တဖျၢၣ်နီၤ, လၢကါတဘ့ၣ် ဒီးဖဲန့ၣ်တဘျီန့ၣ် သးကဃုန့ၢ်မုၣ်ကနီၤဖိလၢအဒိၣ်တၢ်ဂ့ၤဂ့ၤတဂၤနီၤ, ဟဲ သးကဟံးသးမၤလၢအဒိၣ်တၢ်ဂ့ၤဂ့ၤတဂၤမး ဆိကမိၣ်ထီၣ်ဝဲဒၣ်န့ၣ်. ဖဲဆိကမိၣ်ထီၣ်ဝဲန့ၣ် ပှၤဘၣ်သူၣ်မုာ်သးမုာ်ကမၣ်တဒၣ်နီၤ. ဒီးဆိကမိၣ်တၢ်ဒီး တဂ့ၢ်လဲၣ်တဂ့ၢ်လဲၣ်န့ၣ် တန့ၢ်ပလီၢ်သးဘၣ် တနၢ်ဟူနီတစိၤဘၣ် ပှၤဟဲသီၣ်န့ၣ်နီၤ. အဝဲမကၠီမကၠီဒီးတၢ်သီၣ်လၢကပၤန့ၣ်နီၤ. တဲဒၣ်အိၣ်ဃိတဝဲဒၣ်သဲတက့ၢ်နီၤ, အဝဲဒၣ်ဃိးတဂ့ၤ စံၣ်တဂ့ၤက့ၤန့ၣ်နီၤ. ဘျီ ကွၢ်လၢမနုၤလဲၣ်နီၤ, တၢ်ပညိၣ်လၢကျိဝဲဒၣ် တၢ်ဆဲးထီၣ်ပျၢ်လၢကျိသီၣ်န့ၣ်နီၤ. အသုဘၣ်ပျံၤဝဲတၢ်ယသးနီၤ. မ့ၢ်ဒ့ခွါန့ၣ် တၢ်ဖုးညါဆဲးဖုးန့ၣ် တဖိဂဲၤထၢၣ် ဆ့ၣ်နီၤမးရူၤလၢဒၣ်ဝဲနီၤ. ဘျီဒီးဒ်ဆါတ အဝဲဒၣ်ကြၢးလီၤမးနီၤ, ပှၤမၢကြၢးလီၤ. ပှၤမၢကြၢးလီၤဒီး တမျၢ်နီၤ တၢ်ဟဲဝဲဒၣ်ခံဂၤန့ၣ် ဒူဃံၣ်လီၤလၢစုလိၤန့ၣ် ကၠီဝဲဒၣ်လၢကျိစဲးဂၤကိၢ်ဂၤကိၢ်နီၤ. ဘျီဝဲမၢဝဲဒၣ်တကိးတဂၤန့ၣ် ဟဲထီၣ်ဃိဝဲဒၣ်အဝဲဒ်ဆါလၢအဒ့ခွါန့ၣ်နီၤ. အတကိးန့ၣ်ဒုး ဃဲၤဒၣ်န့ၣ် ဃဲၤတိကျ့လီၤဒၣ်နီၤ, ဟဲထီၣ်ဒၣ်န့ၣ် ဟဲထီၣ်ဃိဝဲဒၣ်ပှၤလိၤအယီၢ်ဘၢဝဲဒၣ်ဝးဝးန့ၣ် တၢ်တအိၣ်နီတမံၤဘၣ်နီၤ, အိၣ်နီတမံၤဘျီဒီး အမၢဝဲဒၣ်တၢ်ဘျ့လီၤဆ့ဘူၣ်ဆ့ကၤနီၤ ဃိဝဲဒၣ်န့ၣ် ပှၤဃိဒၣ်ကမံၤနီၣ်ဘၣ်လၢအဝဲဒၣ်ပလံၤဟးဃိ ပှၤတဲအဃိယၤမးနီၤ ဟးတူၢ်ဖဲလၢ ပှၤခိၣ်ပှၤခံန့ၣ်နီၤ, ယနီၣ်ဘၣ်ယန့ၣ် ဘျီဒီး ဖဲန့ၣ်ဘျီဒီးတဲဝဲဒၣ် ဘျီအဝဲဃိဒီးဝဲဒၣ်လၢကူလၢကၤကျါနီၤ လၢတၢ်ဘူၣ်တၢ်စၢၤလၢအဝဲဒၣ်ကပၢၤနီၣ်ဒိကျါ ဃိဒၣ်န့ၣ် ဃုဒၣ်တထံၣ်ဒၣ်ဘၣ်နီၤ. ဘျီဒ်ကန့ၣ်တဲဒၣ် ပဟဲခူၣ်တၢ်မီဒီးလီၤမီဒီးဝဲဒၣ် ပတနံၣ်လၢနံၣ်လဲၤနီတဖျၢၣ်ဒံးဘၣ်နီၤ. အဝဲတၢ်တအိၣ်နီတမံၤဘၣ် တဲဝဲဒၣ်လၢအမုာ်န့ၣ်မး နာ်က့သ့ၣ်န့ၣ် အတၢ်တမုာ်ဘၣ်လၢအသုဝဲသ့ၣ်ဘၣ်နီၤ တမျၢ်ခံဂၤန့ၣ် အံၤန့ၣ်သံလီၤတဲဝဲဒၣ်န့ၣ်. ဘျီအဃိဒၣ်တအါယၤဘၣ်နီၤ တၢ်ဒဲဖိဒီးဆံးနီၤ. ဘျီဝဲနီၢ်စံၣ်လီၤဝဲဒၣ်အသုခံဂၤန့ၣ်နီၤ နီၢ်စံၣ်လီၤဝဲဒၣ်ဒဲကစၢ်လၢဟီၣ်ခိၣ်န့ၣ် ဘျီ အတဲဝဲဒၣ်န့ၣ် စံၣ်လီၤအိၣ်လၢဟီၣ်ခိၣ်န့ၣ်နီၤ. ဘျီအဝဲဃိဝဲဒၣ်တၢ်တဂၤ ဘျီအိၣ်ခိးပညိၣ်ဝဲဒၣ်တၢ်တဂၤနီၤ အိၣ်ခိးပှၤညီန့ၣ်. ဘျီဃိဃိဝဲဒၣ်န့ၣ်န့ၣ် တဝဲဃိဝဲဒၣ်တၢ်ဒူၣ်ကပၤမနုၤလၢဃိခဲလၢာ်နီၤ. ဘျီအိၣ်လၢဟံၣ်ခိၣ်န့ၣ် အဝဲစးထီၣ်ဃိဟံၣ်ခိၣ်လီၤနီၤ. ဖဲန့ၣ်န့ၣ် ဒ်ကန့ၣ် သးချံၣ်လီၤညါကၠီကလးနီၤ. ဒီးအကထံၣ်ဝဲနီၤ အဝဲအိၣ်လၢသးန့ၣ်နီၤ. ဘျီဃိဃိလီၤ တၢ်ထံၣ်မးဝဲဒၣ်ပှၢ်တၢၢ်နီၤ တဲဒၣ်မး တဲဝဲဒၣ်ထံၣ်လံထံၣ်လံနီၤ တဲဒၣ်အံၤ အတၢ်လၢၢ်တဖျၢၣ်တဖးဒိၣ်ညါဒီး တဲဒၣ်မူကီၢ်ဒီး တဲဒၣ်လၢတၢ်တ အတနံၣ်ဝဲနီတဖျၢၣ်အံၤမး တၢ်နံၣ်နီၤ တဲဝဲသုခံဂၤသုဖျဲးမးမုၢ်တဲဝဲဒၣ်နီၤ သုခူၣ်န့ၢ်ညါလၢၢ်ဖးဒိၣ်တဖျၢၣ်ညါဒီး လံၣ်မၢ်မးတဲဒၣ်နီၤ. ဘျီဖဲအတကိးလၢအတၢ်အိၣ်ခိးဒ်ကလၢအဝဲဒၣ်ဒ့ခွါခံဂၤနီၤ ဒီးအတၢ်လဲၤကိးကလဲၤကွၢ်ဝဲဒၣ်လၢၢ်န့ၣ်နီၤ. ဖဲနီၤဒီး အဝဲဒ်ကလၢ အဝဲဒၣ်အဒ့ခွါခံဂၤနီၤ အဝဲဒ်ကန့ၣ်တဲဝဲဒၣ်အဒ့ခွါန့ၣ်နီၤ အန့ၣ်အသုခံဂၤန့ၣ် ပှၤမၢဘျုးလီၤကူကၤလၢၢ်န့ၣ် အိၣ်ဂ့ၤဖျီၣ်ဟံၣ်ခါဂၤဘ့ၣ်ဂၤဘ့ၣ်လီၤနီၤ. အဝဲဒၣ်ပှၤသးပှၢ်လၢညါခါ မ့ၢ်အဖျီၣ်ဟံၣ်ခါအိၣ်ဧါဒီး အိၣ်ဧါအိၣ်ဘၣ်ဒီး ယသ့ၣ်ညါဘၣ်နီၤ ယဆိကမိၣ်ဒုးဘၣ်ဒီးတအိၣ်ဘၣ်. န့ၣ်န့ၣ် အတဲဒၣ်အတၢ်အိၣ်တဒၣ်န့ၣ် ယမ့ၢ်တဲလၢတအိၣ်ဘၣ်ဒီး ဟဲပှၤသးပှၢ်ပှၤလၢပျၢၤဒိၣ်ကတဲဝဲ နဆိကမိၣ်ဝဲဒၣ် ဆိကမိၣ်ဆံးဒီးပှၤဒီး နဆိကမိၣ်ဝဲတ့ဖျီၣ်ဟံၣ်ခါတသ့ဘၣ်. ယဆိကမိၣ်ဒီး မ့မ့ၢ်ပှၤသးပှၢ် လၢကလုာ်ဃၣ်ဃၢၤဒုးသ့ၣ်ညါဘၣ်နီၤ. မ့မ့ၢ်လၢပှၤကညီ ပှၤလၢပျၢၤလၢညါဒီး ယဆိကမိၣ်ဒီးအဖျီၣ်ဟံၣ်ခါအိၣ်ဘၣ်နီၤ. တၢ်ယထံၣ်အထါမုာ်တၢ်မ့ၢ်ထါနံၣ်တနံၣ်ထဲတထဲဆံးတဆံလီၤမး ယမ့ၢ်ထံၣ် အတ့ထီၣ်ဖျီၣ်ဟံၣ်ခါဆံးအခါလဲၣ်နီၤ. အန့ၣ်န့ၣ် တဲဝဲတၢ်အိၣ်ထီၣ်ဖျီၣ်ဟံၣ်ခါဘ့ၣ်တဲဝဲဒၣ်နီၤ. ဘျီဒီး အဘၣ်ဝဲတမျၢ်န့ၣ် အတကိးန့ၣ် တၢ်ကလဲၤကွၢ်ဝဲလၢၢ်န့ၣ်ဘျီ အဝဲသုတဲခူသူၣ်လိာ်သးဘျီ သုစံၣ်ဝဲဒၣ်န့ၣ်ခံဂၤနီၤ တဲစံၣ်ဟီနီၤ. အဝဲသုစံၣ်န့ၣ်နီၤ တမျၢ်တဲဒၣ် ဟၢ အတၢ်စံၣ်လံတဲဒၣ် ဟ့ၣ်အစံၣ်ဖျဲးတဂ့ၤနီၤ ဘျီသုခးဝဲဒၣ်န့ၣ်နီၤ. တၢ်ခးဝဲဒၣ်လၢကျိစဲးနီၤ. ဘျီလၢလီၢ်ခံန့ၣ် တဲဝဲကျိသီၣ်န့ၣ် ပ့ၢ်တလဲၤနီၤ သုစံၣ်ညါခံဂၤန့ၣ် စံၣ်လၢတၢ်ခံးကျါန့ၣ်နီၤ. မ့ၢ်သ့ၣ်ဒ့ဝၣ်ဒ့ကွၢ် တၢ်ဆံၣ်တၢ်မဲကွၢ် မ့ၢ်စံၣ်တဲာ်လၢသ့ၣ်ထူၣ်ဝၣ်ဘိဒုးတသ့ၣ်ညါလီၤဘၣ်နီၤ. စံၣ်ညါလဲၤဝဲဒၣ်တဂၤတပူၤလီၤနီၤ. စံၣ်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 န့ၣ် တဲဝဲကျိန့ၣ် အသီၣ်ပတုာ်ဖးယံာ်လံ နာ်က့သ့ၣ်ဒီး အဝဲဒၣ်စံၣ်ပတုာ်တသ့ဘၣ်နီၤ. စံၣ်စံၣ်ဒွးဒၣ်လၢစံၣ်ပူၤလံမးန့ၣ်နီၤ. ဘျီဝဲဆ့ၣ်နီၤအိၣ်ဘူးညါနီၤ ဒ်ကန့ၣ် ဆ့ၣ်နီၤအိၣ်ဘူးညါလၢသ့ၣ်ထူၣ်ခီၣ်ထံးနီၤ လၢတၢ်ခံးကျါန့ၣ်နီၤ. ဘျီဆိကမိၣ်ထီၣ်ဝဲတၢ်န့ၣ်နီၤ မ့ၢ်ဒ့ခွါန့ၣ် မ့ၢ်အလဲၤတုၤဒၣ်ဖဲလဲၣ်နီၤ. မ့ၢ်အသံအမူအဒုးတသ့ၣ်ညါလၢၤဘၣ်ခါန့ၣ်ဒုးနီၤ. တၢ်နၤစံၣ်စံၣ်ယၤစံၣ်စံၣ်နီၤဒီး အဝဲစံၣ်ပီၢ်သးခံ တၢ်မုၢ်နၤတၢ်ခံးဖဲလီၤ. စံၣ်တဃုလိာ်သးတဘၣ်နီၤ. မ့ၢ်ကလဲၤကလဲၤဒုး မူဧါတမူဘၣ်ဒုးဒီး လၢဂီၤဒီး အဝဲက့ၤဝဲဒၣ်လၢဟံၣ်လီၤနီၤ ဒ်ကနီၤ. ဒီးအတၢ်တဲခိၣ်တိတကုာ်ဒီး အဝဲဒၣ်ပတုာ်ဒၣ်ဖဲအံၤဆိနီၤ. ဒီးအဝဲ လၢခံအီၤဒုး နကအိၣ်ဒီးပှဲၤကုာ်ပှဲၤကုာ်အီၤဒုးဒီး အိၣ်ခိးကနၣ်ကဒီးနီၤ. မ့ၢ်အဝဲတၢ်တကုာ်အီၤဒုး အဝဲ အကတၢၢ်ဒၣ်ဖဲအံၤလီၤနီၤ. တၢ်ဘျုးလီၤ.